တထံၣ်ညါအံၤ ယပုၢ်ဒ့မူဒါကဝ့ၤကကဲနၤဧၢ, အဝဲအံၤ, တၢ်နုၢ်ထံနီၤ, တၢ်နုၢ်ထံ, ဘၣ်သူတၢ်ဝံသးစူၤကဘၢကဘၢ, အဝဲသ့ၣ်အနုၢ်ထံကွၢ်နီၤကွၢ်နီၤ, သ့ၣ်အနုၢ်ထံ တမ့ၢ်ယနုၢ်ထံဘၣ်, နုၢ်ထံအိၣ်ယၤနၤ, အီၣ်ပၠးဘၣ်, သ့ၣ်နုၢ်ထံလီၤဝဲဒၣ်လီၤတံၢ်ကျါ, ယပုၢ်ဒ့ကဝ့ၤ အဝဲဒၣ်ကကဲလီၤ ကွၢ်ကကဲလီၤ အပံၢ်နီၤ အဂ့ၤနီၤ, န့ၣ် ဟဲထီၣ်လံ, မၤယီၤမၤယီၤ, အဝဲသုကၢၢ်န့ၣ် ပကစးကဲဘၣ်နီၤ, အဂ့ၤဒီးပဖိသးခိၣ်သၣ်ဃံဂၤထံၣ် ယကပူၤဆိနီၤ, ဖိလီၤခိၣ်သၣ်ဃံဆူၣ်ဂၤထံၣ်ဒံး, ဖူထံဆူၣ်ဝံၤတဝံၤ, ဒၣ်လဲာ်ဟံး, ဘီက့ၣ်ဘိဖိတဲန့ၣ်တဘိဒီး ကဘၣ်ခံဘိ ဘၣ်ကွံာ်ကွၢ်, ပှၤဂ့ၤလံ ဝံၤဒီး ဂ့ၤထီၣ်လံ ယဆိကမိၣ်တၢ်တခါဒီးကဲထီၣ်, ကဲထီၣ်ကဲထီၣ်, ယပုၢ်ဒ့လီၤက့, နပျံၤညီနုၢ်တၢ်ကၠီဒဲး, နပျံၤယဲမးမးလၢ်, ပျံၤစ့ၢ်အဖီပီၢ်တၢ်မး အဖီပီၢ်အမိၢ်ပၢ်ဖီပီၢ်လၢညါန့ၣ်, ပှၤပျံၤက ပျံၤလၢမနုၤခီန့ၣ်, ပဒၣ်တဲအီၤမ့ၢ်ရၤ, ဒီးပှၤပျံၤဝဲဒီးပှၤတဲပျံၤဝဲဒီးပှၤတဲက့ၢ်တဲကူဝဲဒီး, နထီၣ်ပှၢ်တမီၢ်မီၢ်န့ၣ် နတပျံၤတၢ်ဘၣ်, မူကီးလၢဖိခွါဘူၣ်လီၤဝဲဒၣ်, အဝဲန့ၣ်မးလီၤတံၢ်, ကွၢ်ဒံးကွၢ်ဒံးဒီးဝဲ, အကကဲထီၣ်နၤဧၢ, chocolate, chocolate, ပှၢ်ဝဲအတံၢ်ခိၣ်သၣ်ဃံ လူၤခိၣ်သၣ်ဃံဆူၣ်ဖျဲၣ် ပှၢ်လီၤဂာ်လၢယိၤခွါအိၣ်တဂၤ, ပကွၢ်ယလဲၣ်, အစဒဲဆီၣ်ကဲးန့ၣ်, အိၣ်တဂၤမး, CS channel အဝဲဒၣ် 7 န့ၣ်, ဆီၣ်ကဲးအီၤ, ဆီၣ်ကဲးဝဲ, နာ်က့အဝဲ, အခါဆူၣ်တအိၣ်မး, ကမ့ၢ်လၢအဝဲအိၣ်တဂၤဘၣ်အနီၢ်တၢ်တမီၢ်လီၤ, နကွၢ်ယၤတလိၣ်ဂၤလၢ Jack Sparrow, Jack Sparrow မတၤလဲၣ်, စးလဲၤကွၢ်အဒိခွံး, ယိၤကီၢ်ဝဲလၢ်, ခါဆူၣ်မ့ၢ်အိၣ်န့ၣ်လီၤ, ခါဆူၣ်မ့ၢ်ထီၣ်လီၤ, မ့ၢ်, နကတဲအါနၤ, မ့ၢ်လီၤ, နကတဲအါ, ဝံၤ, ဟဲကီၢ်ဃ့စ့ခီၣ်နၤကွၢ်နၤဟံၣ်ဖၢန့ၣ်, ယဆိသးလၢပှၤဆဲးမတၤလဲၣ်, ယဆိ, ဝံၤ ချံဝဲယၤနၤ, ပှၤရၢအိၣ်ဒီးကျိလဲၤလဲၤ, မ့ၢ်ကၠီဒ်နဟုဖၢဒၣ်ဘၣ်လီၤသၢလါလံဘၣ်ယၤ, တယံာ်ဘၣ်ကိးဖျဲၣ်, ကိးဖျဲၣ်ဘၣ်, ဘၣ်လဲၣ် အဝဲတၢ်ကန့ၢ်ဖဲ 3 လါ 4 လါ 5 လါ, မ့ၢ်ဘၣ်, ကၠီဒ်နပျးမူကွၢ်ဂၤဟီကွၢ်ဘၣ်ဒံးဘၣ်, အိၣ်လီၢ်ခီခါဒံး, လီၤဆီတခါဒံး, နတၢ်အံၤတကဲထီၣ်ကဲထီၣ်ပျုၤစူၤတၢ်, ဝဲတကျိ, ကၠီဒ်ဒ်န့ၣ် နကဲဖးလဲၣ်, ယခွဲးဒ်လီၤဆံၣ်လၢကၠီဒီး, ယမၤထီယၤ, ဒၣ်ကဲထီၣ်လံ, နတၢ်ဟဲကဲထီၣ်လံဒီး, နတဲနဝံၤယၤလီၤမ့ၢ်ဧါ, ကဲထီၣ်လီၤ, တၢ်ဝဲကိၣ်လိာ်သးတလီၤဖးနီၤ, ဒီးကိၣ်လိာ်ဝဲကဘၣ်လဲၤမး, တၢ်လၢဒီမါဝၤမ့ၢ်ယၤန့ၣ်တလီၤဖးဘၣ်, လီၤတံၢ်ယၤ, အဝဲ, မ့ၢ်ဧါ, အခီမး ယကဘၣ်, ကျဲကျီ mix, အကဲမနုၤလီၤန့ၣ်, အကဲမနုၤလီၤ, အဝဲ, ပှၤကိးဒၣ်ကစုၢ်, ကစုၢ်, အကစုၢ်အတၢ်အတၢ်မၤ, ဖဲလဲၣ် ပှၤလီၤတံၢ်ကဲ, ထံၣ်လီၤတံၢ်လဲၣ် ကၠီလၢမၤ အဖုဝဲယဲဒၣ်, ဘၣ်ဒီးဆါယဲ, ဝဲဒုး ယပုၢ်ဒၣ်ဝ့ၤကစဲးလီၤ ခံဆံ ပကလဲၤဒီကစဲးလီၤ, ယကမၤပျးပုၢ်ဒၣ်ဝံၤလီၤ ကဘၣ်ဝ့ၤကၠီက့ၤဝဲနီၤ, မၤပျးနီၤ, အကဲလံဒီး, ဂ့ၤလံဒီး, ဘၣ်ဆဲးယၤ, ဝဲကဲဘူး, ဝဲကဲဘူးလီၤဒီးဃီသိလၢလံ, ဝံသးစူၤဒီး ပှၤယမၤတၢ်, ဘၣ်နီတဘၣ်, နီတမံၤဘၣ်, တၢ်လၢပှၤဖီၣ်တၢ်ခဲလၢာ်န့ၣ် အကဘၣ်အိၣ်လၢအဝဲဒၣ်အလီၤတဲာ်ဒ်သိး ပယီၤတဲကဲလၢပဒၣ်, စံယၤမပျၢ်နံၤ, နံၤမ့ၢ်, ယကဲလံ, ဝဲ, ဝဲယပုၢ်ဒၣ်ဂၤ, ဟဲက့ၤကီၢ်ကၠီတဲဘၣ်ယၤ ဝဲသ့ၣ်နီၣ်က့ၤ အကၠီတဲကျီလဲၤလဲၤလီၤ ပှၤတူၢ်စိလံ, ကဲသရၣ်မၤမုာ်နီၢ်နီၤ, ကဲသရၣ်မၤမုာ်နီၢ်နီၤ, ပယီၤတဲ ကိစ္စမရှိဘူး ကၠီတဲကျီ, ကိစ္စမရှိဘူး ပယီၤကျီ, ကၠီတဲကျီ, ไม่เป็นไร ไม่ต้องห่วง ไม่มีปัญหา ไม่มีปัญหา No problem No problem No worries Don't worry တၢ်ကီၤလၤဝါန့ၣ် no problem. အိၣ်သ့ၣ်တဲဝဲဒၣ် no problem no problem. တနံၤညါကနၣ်မုာ် no problem ဒီးကနၣ်ဘၣ်လီၤ. ပှၤလီၢ်ခံတနံၤညါလွံၢ်ဂၤလီၤ ပလဲၤဃုသ့ၣ်ထူဃီသိ သးဝံၣ်သးဆၢဒၣ်လၢပှၢ်ပူၤဝံၤလၢဟဲက့ၤကဒါက့ၤ ဒီးန့ၣ် သရၣ်မၤမၤလီၤဆံၣ်ဝဲဒီးကိၢ်တဂ့ၤ. သရၣ်မ့ၢ်မၤလီၤဆံၣ်ဒ်ပျဲၢ်မၤလီၤဆံၣ်အါဒၢအလီၢ်ဒီး ထွံၣ်သံနီၤ. Sorry နီၤ. နဆဲးထူယၤယၤ ယံာ်ထီၣ်ယံာ်ထီၣ်န့ၣ် အဝဲသ့ၣ်ထူန့ၣ် ကကဲဘူးက့ၤဒီး ခီမ့ၢ်တဲလၢနကဲသရၣ်န့ၣ် ဆဲးထူညီနုၢ်တၢ်ဒီး Okay မၤလၢ နကွံခွါ မၤဘၣ်လံ မၤဘၣ်လံ သရၣ်ပျါဝံၤလံ မၤဘၣ်တၢ်ဆဲးထူဂ့ၤ ဆဲးထူဝဲ ဆဲးထူမုၢ်နၤမုၢ်ဆါ နဆဲးထူမုၢ်နၤမုၢ်ဆါတကး ကီၤလီၤမုၢ်မးဆဲးထူလံ ခွံလၢ် ကၠီသ့ၣ်ခံတဲဒ် တဲလိာ်ကွဲတၢ်လီၤနီၤ လူဖံး လူဖံးဘၣ် ပှၤကံၣ်ဃ့လဲၤလဲၤ ကီမၤမ့ၢ်နၢ်ဟူဝဲ ကဆိကမိၣ်ကမၣ်ယၤ ကဆိကမိၣ်ကမၣ် အကၠီမး ကံၣ်ဃ့နၤသ့ၣ် တၢ်ကံၣ်ဃ့ဒိၣ် အတမၤစၢၤဝဲနီတမံၤဘၣ်ဒ့ကျိၣ် နကျီလီၤနုာ်ဒိၣ်ထါ မ့ၢ်ကျီဘၣ်ကျီလၢကနူၤ ဒ်ကနူၤဘၣ်တကိးဒီး ဆိကမိၣ်လၢကၠီဒံနူၤ အတၢ် ယတဲနၤလၢယဆဲးယယီအံၤ ယမါတဲဝဲယကကျီနၤဒီးဃဲဒ် တဲဝဲနမ့ၢ်ဆဲးနယီယဲ နကွၢ်ဖျၢၣ်အ့ၣ်ယၤမဟါ နဆဲးနယီနမ့ၢ်ဟးက့ၤဒီး ဃဲဒီးအီၣ်နချၢခံလီၤ. ယဟးက့ၤထီၣ်ယသိးဆ့ကၤထီယၤ ယထီၣ်န့ၢ်ဃဲတဘ့ၣ်ဒီး နမ့ၢ်ကျီယၤဒီးကျီယၤမ့ၢ်အဲၣ်ဒိးယတၢ် ယတၢ်ကမၣ်ဒီးယကစၢ်ယဆဲးယီ ဝဲဟံးထီၣ်ဝဲ ကျီဝဲလၢကနူၤပှၤကယီကယီကျၢၤ ခီမ့ၢ်န့ၣ် အဲၣ်ယၤဒံး ဒီးယတသ့ၣ်ညါနီၤ ဝဲဒၣ်ဘိ ကၠီကမၤစၢၤနၤသ့ၣ်ယၤ ယမံဘၣ်နဟံး နမံဘၣ်သး ယၤန့ၣ်ဟီ ကၠီကမၤစၢၤနၤပျဲ ဂၤပျဲ ဂၤပျဲ မၤစၢၤပှၤတၢ်တဂ့ၤဘၣ် ဒ်သိးပှၤတိၢ်ဘျဲအ့ၣ်လီၤ မဲာ်ထံန့ၣ်ဘၣ်မၤစၢၤ တိၢ်ဘျဲအ့ၣ် မၤစၢၤပှၤတၢ်တဂ့ၤဘၣ် ဘၣ်မၤတိၢ်ပှၤလီၤ ခီမ့ၢ်နဟးအီၣ်ကျိဘၣ် မုၢ်ဒိၣ်မး ပဟဲက့ၤအိၣ်သကိး ပုၢ်ဒါ နဲၣ်အါထီၣ်သကိးဝံၤသ့လၢကဝ့ၤကစဲးလီၤ တၢ်ဒ်အီစထြ့လယါထိၣ်လီၤတူၢ်လၢာ် မ့ၢ်အီစထြ့လယါ ပမၤလၢစဲးလီၤ မၤလၢစဲးလီၤ မၤကဲလီၤဟီလဲၣ် ပုၢ်ဒါမၤလၢစဲး မၤလၢစဲးဒုးနုာ်လီၤလၢ တၢ် mix ပူၤန့ၣ် ကဲထီၣ်သွါ mix အဝဲဒၣ် တလိၣ်မၤလၢစုလီၤဘၣ် မ့ၢ်ဘၣ်မ့ၢ် မၤလၢစဲးလီၤ ပှၤရၢအစဲးအိၣ်တပှ့ၤဝဲဒၣ် နီၢ်ကီၢ်ကၠီဒါစဲးမၤလၢညါ မၤဂ့ၤမၤဂ့ၤမး အဝဲ ပှၤတီၢ်ပျၢ်ဒီး ပိာ်ခွါဒိၣ်ပဖဲးအီၣ်ဘုခ့ကျိာ်အိၣ်နံၣ်နီၤ တဲဝဲဒၣ် သရၣ်န့ၣ်နကဲ ပှၤနဲၣ်တၢ်လၢတၢ်သးကညီၤကရၢမး ပဝဲဒီးပကဲကၠိဖိမိၢ်ပၢ်ဒီး နမ့ၢ်ပလဲၤအိၣ်ဖှိၣ်မးမးပှ့ၤန့ၢ်ဝဲပှၤစဲးဆီၣ်ခံဖျၢၣ်တဲဝဲ ပမၤတၢ်ပယီၢ်ဒ့ဘှံးမး ခံကဲလီၤဘၣ်တဲဝဲ တနံၤနံၤဒီးတဲဘၣ်ဃးစဲးဆီၣ်ခံခံနံၤနံၤလီၤ မၤဒီးတနံၤဒီးလဲၤသူၣ်ဘုခ့လီၤ ပှၤမုၣ်ပှၢ်ဒိၣ်တဲတလိၣ်ဘၣ် တဲလီၤသး သရၣ် နကပှ့ၤစဲးဆီၣ်ခံ တီၢ်လီၤန့ၢ်ပှၤစ့တယၤလၢပကပှ့ၤထ့ၣ်တိာ်လၢအဟူးသ့ဒူၣ်န့ၣ် အဝဲ စးထီၣ်ဖဲန့ၣ်န့ၣ် စးထီၣ်ဖဲန့ၣ်န့ၣ် ပှၤဖုပှၢ်ဒိၣ်သီၣ်နီၣ်ဘူၣ်နီတဂၤလီၤ အိၣ်ဃဲဒီး မၤမၤလၢတဂ့ၤတဲဝဲ မ့ၢ်မၤတၢ်လိၣ်န့ၣ် ပနၢ်တဲဝဲ ကပှ့ၤလၢတၢ်ယယါလီၤနီၤ ကပှ့ၤဝဲထ့ၣ်တိာ် တၢ်အဝၤတဲအါလၢနၢ်ဝဲတကဲဘၣ်န့ၣ် ထ့ၣ်တိာ်န့ၣ် ကလၤဝါတဲယၤလၢသ့ၣ်ညါ သ့ၣ်ညါ ကၠီသ့ၣ် ထ့ၣ်တိာ်န့ၣ် fuck clock တၢ်အတူၢ်ဒီး clock အဝဲကဲတၢ်ရ့ယဲန့ၣ် five o'clock မ့မ့ၢ်လၢခွဲးတိၣ်လၢ ကဲ ပဝဲပဝဲဒၣ်ပပုၢ်ဒ့မူဒါတဲပျါက့ၤ ကၠီသ့ၣ်ခံလၢအနီၢ်ကီၢ်မ့ၢ်ကီးလီၤဘၣ် နီၢ်ကီၢ်လၢ ထ့ၣ်တိာ် ထ့ၣ်တိာ်န့ၣ် ထ့ၣ်တိာ်ဒီးတၢ်ညီသံဒီး dildo dildo မ့ၢ်လၢပှၤလံၣ်တူာ်မးဒဲးဘိ ပှၤလံၣ်တူာ်န့ၣ် ဒီးပှၤလံၣ်တူာ် အပၢ်တိၣ်လၢပယီၤကျိာ်န့ၣ် အပၢ်တိၣ် ပှၤခါမ့ၢ်ကကျၢၤယၤ န့ၣ် ခွံလၢ ပတဲတၢ်ထီၣ် အပတီၢ်ထီနီၤ ပတဲတၢ်ကလဲၤအပတီၢ်ထီနီၤ ပတီၢ်ထီလၢဝံသးစူၤ ဒီပုၢ်ဒီဝဲၢ်ကိးဂၤဒဲးနီၤ က့ၤဖၠါကဲဖိနီၤ တလိၣ်ဖၠါဘၣ် နကဲဘၣ်နီတမံၤဘၣ် တၢ်ဟဲ အပတီၢ်ထီတစဲးဝံသးစူၤ ဝံသးစူၤ ကမၣ်ကဲဝံသးစူၤနီၤ ကမၣ်ကဲ over over နီၤ ဝံသးစူၤ over ကဲဖိပလုၢ်ဂၤ ကၠီသ့ၣ်ခံတဲ ပကကွၢ်က့ၤလၢအမ့ၢ်ဝံၤမးနီၤ ခီတလၢဆီထီၣ်လၢဆီဖိမး နကွၢ် ကၠီသ့ၣ်ခံမၤကစဲးယဲ ယကွံာ်က့ၤ နကွံာ်တၢ်မုၢ်န့ၣ် ယၤယကွံာ်တၢ်မုၢ် နတၢ်ယဆိကမိၣ်နဘၣ်မၤလဲၤမုၢ်အူလဲၣ်န့ၣ် ကဲဝဲအံၤ ဒီပုၢ်ဝဲၢ်သ့ၣ်နီၤ ပပုၢ်ဒ့မူဒါဝ့ၤကဲလံနီၤ ကဲထီၣ်လံနီၤ အဝဲအံၤဒုး လီၤတံၢ်လီၤ မ့ၢ်ကဲတမီၤအံၤဒုး အါပှၤလိၣ်တဲလီၤ ပကိးလၢကဲဖူးနီၤ ကဲဖူးတမ့ၢ်လၢဖူးဒုၣ်ဖူးထ့ၣ်ဘၣ် ဒီပုၢ်ဝဲၢ်နီၤ ကဲလၢ ဝဲဒၣ် ပလဲၤကျီတၢ်န့ၢ်သ့ၣ်ဒီးပဖူးအမျိုးန့ၣ် ပသူၣ်ဝံသ့ၣ်အဘ့ၣ်ဘျီ ပပူၤန့ၣ် အဝဲအဂ့ၢ်မး, အဂ့ၢ်နီၤလၢယဝ့ၤလၢညါတခါဒံး, ယီၤသ့ၣ်ထုးဘၣ်, အဝဲယပုၢ်ဒ့မူဒါန့ၢ်ဘၣ်တၢ်မၤလိလံ, အဝဲခဲမုၢ်ဆ့ၣ်ဒုး နကဲဘိၣ်လၢန့ၣ်သ့ၣ်ထုးယါတအိၣ်ဘၣ်, တအိၣ်ဘၣ်နီၤ, အအိၣ်လၢ အဝဲဆိထုးန့ၣ်န့ၢ်ခဲလၢာ်လီၤ, န့ၢ်ဝဲဒီး ဒ်သိးဃီသိလီၤ လၢသ့ၣ်အထုးခါယါ လၢတမ့ၢ်ဃီဆိထုးဘၣ် သ့ၣ်ထုး အမ့ၢ်တအိၣ်ဘၣ်န့ၣ် နဘၣ်မၤလၢပံကဲး, နအီၣ်ပံကဲးဝံၤန့ၣ် နဖၢလီၤဝဲနဝ့ၤဃု, အ့ၣ်ဖျိလၢခိ, အိၣ်ဝဲထံဆါလီၤ, ဒီးဝဲ ပှၤမ့ၢ်တၢ်လိၣ်ဒုးကနၤ, တၢ်ကနၤဝဲ, ဂ့ၤန့ၢ်ညါလိၣ်နီၤ, ဂ့ၤဝဲလၢ ကဲထီၣ်လံလၢဂီၤဒုး, လၢဂီၤပဒီထိၣ်နီၤ, ပကဒီထိၣ်လီၤ, အဝဲ လီၤတံၢ်ကဆီလံနဲၣ်နီတကီဖီအိၣ်ခ့တကီဘျ့, လီၤတံၢ်လီၤဆဲးလီၤဝဲ, တၢ်အဝဲတခါန့ၣ် ယတ့တဘျီန့ၣ် အဝဲကပုၢ်စဲး မ့ၢ်ယီၤဃုာ်ဒီးတၢ်ဒူၣ်ဒုး န့ၢ်အါထီၣ်မး, တပူၤလီၤဝဲ, ယပုၢ်ဒ့မူဒါဃါဃါဝဲတုၤလၢအတၢ်ကဲထီၣ်ကဲဘျီန့ၣ် ဘၣ်ဆီကိၢ်ထီၣ်စဲးမး မုၢ်ကီၢ်ပဆီကိၢ်ထီၣ်ဒိၣ်ဆံးလီၤ, သ့ၣ်ထုးကိၢ်ထီၣ်ဘျီကလါထီၣ်ခဲခဲ နဘၣ်လံဟဲက့ၤခွံခွးလံန့ၣ် ကဲထီၣ်စဲးလီၤ, နမ့ၢ်မၤယံာ်တလၢဒီးအူအီၣ်မး, သ့ၣ်ထုးမ့ၢ်အူအီၣ်န့ၣ် အတၢ်ဘုးတၢ်န့ၣ် လီၤမၢ်ဖဲန့ၣ်, တလီၤမၢ်ကွံာ်န့ၣ်နီၤဖဲန့ၣ် OK နီၤ ခီတုၤလၢပလဲၤဒီထိၣ်လၢဂီၤမး, ပကထံၣ်ဘၣ်ကဒီး တမ့ၢ်ခဲလၢာ်ဘၣ်နီၤ, လဲၤကၠီ, ဒိၣ်ဒိၣ်ဒိၣ်မ့ၢ်ဘၣ်ပုၢ်ဒ့, အိၣ်မ့ၢ်ယံာ်လၢန့ၣ်, ယပုၢ်ဒ့မူဒါအဲၣ်ဒိး လဲၤဒီကစဲးနၤ အဝဲကခွဲးဝဲဒၣ် ပကိးယၤလၢကစဲး, ကဲ, အဝဲဒၣ်ကၠီဒ့နိ, ကၠီဒ့နိသူၣ်လီၤအံၤနံၤရၣ်တရၣ်အံၤနံၤရၣ်လံနီၤ, အဝဲပှၤကိးဝဲဃီသိမး, ဃီသိ, ယပုၢ်ဒါမၤဝဲဘၣ်, ဒိ focus လၢပုၢ်ဒါန့ၣ်, ဒိတုၤလၢ ကဘၣ်မၤလိဝဲမး, မ့ၢ်တနံၤညါလဲၣ်, ပှၤသၢဂၤ ကမ့ၢ်ပှၤလၢ ကမ့ၢ်ပှၤလၢအမၢဘၣ် ခီမ့ၢ်တမၢလၢပှၤကညီဖီခိၣ်လီၤ ကမၢလၢဆၣ်ဖိကီၢ်ဖိဖီခိၣ်လီၤ ကမၤဒၢၣ်လီၤလီၤမ့ၢ်ဧါ, မ့ၢ်လၢယမါန့ၣ် ယတဲဘၣ်နၤ မ့ၢ်ထံၣ်အီၤယချၢဃံလၢဝဲဖုၣ်, အဝဲဒၣ်ခါဖံးအ့ၣ်, လဲ ၣ်, အဝဲဒၣ်ခါဖံးအ့ၣ်, ခီမီ, ကၠီဒ့နိ ယူးယီၣ်ပာ်ကဲနၤလီၤ, မ့မ့ၢ်ပှၤဂၤဒီး ပတူၢ်ဘူၣ်မးလီၤ, အဃိန့ၣ် ပမါမ့ၢ်ပျံၤဝဲ ပှၤကါဃၢၤဒီး ယူးယီၣ်ပာ်ကဲဝဲသု, နဝဲနမါန့ၣ် နက့ၢ်ဃ့ယၤန့ၣ် အကွၢ်ဝဲ အပျံၤနၤယဲဒၣ်မး ယကွၢ်ကွၢ် ဒၣ်ဒၣ်ဝဲတဒု, တၢ်တဲနၤန့ၣ်, တၢ်မၤကွၢ်သးယဲဒဲဖိတဒု တဲခိၣ်သၣ်ဃံဖျိးဝဲဘၣ်ပူၤ, ဒီးပုၢ်ဒါန့ၣ် နက့ၢ်ဃ့တမီၢ်ယၤထိၣ်ဟဲကၢ်လီၤကပူၤယၤန့ၣ်, က့ၢ်ဃ့ပှၤက့ၢ်ဃ့လၢအသးဂ့ၤတစး, မ့ၢ်ဘၣ်ထိၣ်န့ၣ်, ဟဲကၢ်လီၤကပူၤ, ထိၣ်န့ၣ်အအဲၣ်လီၤ, ယၤန့ၣ် ယကဲဆၣ်ဖိကီၢ်ဖိ ပမ့ၢ်တဲလၢကစၢ်ဒီးကဆူၣ်ကွံာ်ယၤ, ပှၤအဲၣ်လၢဆၣ်ဖိကီၢ်ဖိန့ၣ်ယၤ, ပပာ်ကီးဝဲလၢ, လၢအီၣ်တကွံာ်ခံကွံာ်, ကဲ ယပုၢ်ဒ့မူဒါ အီၣ်မ့ၢ်ဆဲးထီၣ်ဖဲ ကတဲတၢ်မံၤမံၤဧါ, ပဟဲကီတၢ်ဒိးတၢ်လၣ်မး, တပာ်တၢ်ညၣ်ဘၣ်, တၢ်ဖံးတၢ်ညၣ်ဘၣ်, ပအီၣ်တၢ်ညၣ်အါတလၢလံလၢပအိၣ်လၢန့ၣ် ပှၤ တဟူးတဝးနကွၢ်ယ body, နဘၣ်အီၣ်အါက့ၤလၢတၢ်ဒိးတၢ်လၣ်, ဒီးန body ဘၣ်လီၤ, သူပံန့ၣ်ချ့လၢဘၣ်န့ၣ်, မၤလီၤ, တၢ်ခါတဲပမၤကစးထီၣ်ဘၣ်, တၢ်နအီၣ်ဝံၤ ဧါ, အီၣ်ဝံၤဝဲ, အကဲဒၣ်ဝဲနီၤ, ဒဲးဖိအကအိၣ်ဘၣ်ဒီး ယဆိကမိၣ်ယီၤမး, တၢ်အီၣ်လၢဝ့ၢ်ပူၤဒီးအီၣ်ဘၣ်အါလံမ့ၢ်ဧါ, ထိးညၣ်ဆီညၣ်တဲဒိနီၤ, ပှၤတၢ်ညၣ်အီၣ်အါလံဟဲက့ၤလၢ ပကဒုးအီၣ်က့ၤလၢဒ်သိးတၢ်အီၣ်လၢ ပပာ်ကညီပအိၣ်ပအီၣ်တၢ်အီတၢ်တဲဒၣ် အလီၤတံၢ်လီၤဆဲးကိးကိးဟး ပတၢ်အီၣ်မး, ပတၢ်အီၣ်မူတနံၤန့ၣ်လၢပအီၣ်န့ၣ်, အဝဲလီၤတကး, ဝံၣ်လီၤတကးဝဲ, တၢ်လၢမုၢ်ထူၣ်တၢ်အီၣ်န့ၣ် ပုၢ်ဒၣ်ယိၤကိးဝဲကလဲၣ် နသ့ၣ်ညါက့ၤ, အကွၢ်ယလဲၣ် မုၢ်ထူၣ်တၢ်အီၣ် မ့ၢ်ဘၣ်, ကဒ်နီၤ, มื้อเที่ยง มื้อเที่ยง လၢကီၢ်လီၤဝါခီမး ကွၢ်ယလဲၣ်, အဝဲဒၣ် ဟဲမ့ၣ်အံးန့ၣ်, ဟဲမ့ၣ်အံးန့ၣ်, အဝဲတဲ มื้อเที่ยง မ့ၢ်ဧါ, ဟဲမ့ၣ်အံးန့ၣ်, မ့ၢ်ဧါ, ယဆိကမိၣ်သးလၢ lunch မ့ၢ်မးနီၤ, ကမၣ်ဒီး မၤလိတၢ်ကမၣ်လၢသရၣ်ဘၣ်န့ၣ်ဘၣ်ဒီး မၤလိယၤကမၣ်ကဲဒီး, OK ဒီးပကအီၣ်တကီမ့ၢ်နီၤ, အဆံလံ, သရၣ်ကီၢ်ပယီၤဒ်နနီၤဘၣ်သး, mother father အဝဲဒၣ်သရၣ်အါဂၤန့ၣ် အသိၣ်လိတၢ်အါမ့ၢ် ဒီပုၢ်ဒီဝဲၢ် တနံၤညါအံၤ ပှၤလုၢ်အီၣ်မ့ၢ်ယဲန့ၣ် ယတပျးလီၤသးဒံးဘၣ်, ယမ့ၢ်ပျးန့ၣ် ရၤန့ၢ်ပှၤဂၤဒံး. နကွၢ်ယတဲကီၤလၤဝါဘၣ်ဂၤတဲတၢ်နၢ်တပၢၢ်ဒံးဧါ, နၢ်တပၢၢ်ဘၣ်. တၢ်လၢကီၤလၤဝါန့ၣ် မ့မ့ၢ်တၢ်မ့ၢ်ယိၤကိးဒၣ် ทักษะ တၢ်လၢ ทักษะ န့ၣ် အလဲၤသ့တဘျုးကမ့ၢ်ဧါ, တဲဒၣ် ကျီၢ်န့ၣ်အိၣ်တဘျုးကျီၢ်, အိၣ်တဘျုးကျီၢ် ဘၣ်ဂၤတဲအကနၣ်တပၢၢ်ဘၣ်ဒံးဧါ. တၢ်နကွၢ်လၢကီၤလၤဝါကီၢ်ဒီးအိၣ်ဝဲဒၣ် Norway ကျီၢ် Sweden ကျီၢ် Dutch မ့ၢ်တဲဒၣ်ဒ်သိးဝဲဒၣ် ကၠီသ့ၣ်ခံတဲကီၤလၤဝါန့ၣ် အပိၢ်ယဲၢ်မး, ယကလဲၤအိၣ်နၤမး, ယိၤကလိအိၣ်နၤ, အဝဲလဲၤဃာ်ယဲန့ၣ် ပှၤတဲခိၣ်ချၢဒၣ် ပှၤနၢ်တပၢၢ်ဘၣ်ဃီ, အီၣ်မ့ၤန့ၣ် မီၣ်အ့ၤ, ဒ်န့ၣ် လဲၤယဲန့ၣ် အီၣ်မ့ၤမီၣ်အ့ၤ, ပှၤဒိတၢ်ကွၢ်အုးသ့ၣ်ပတီၢ်ထီမးနီၤ, ဒီးယတဲနၤ ဒီပုၢ်ဒီဝဲၢ်သ့ၣ် ဆိကမိၣ်ယကအီၣ်မ့ၤယဲဒီး နာ်က့ယကွၢ်က့ၤဘၣ်ဒိ ကူၣ်ကဲယအီၣ်မ့ၤဒီးလၢဘူၣ်ဘၣ်ဒီး နကွၢ်လၢကၠီသ့ၣ်ခံတဂၤန့ၣ် က့ၤဖး, ပှၤကလၢ အဝဲဒၣ်ယပုၢ်ဒီး ပှၤမ့ၢ်လၢစုလီၤ ပတပာ်လိၣ်သးဘၣ်, မ့ၢ်လၢစုဘၣ်, က့ၤက့ၤဘၣ်, အဝဲဒၣ်ကၠီဒံနီၤ လၢချၢခံဝဲရၤလံပှၤဂၤဒ်နီၤ, အခီမ့ၢ်စံးဒၣ်န့ၣ် တမ့ၢ်လၢပပာ်ဒိၣ်ပာ်ထီတၢ်ကိၢ်, တဲမး, မ့ၢ်ဘၣ်ပှၤဆါဒီးဝံသးစူၤလီၤ, ပှၤဟဲက့ၤကီၢ်ချၢအိၣ်တနီၤ မ့ၢ်အီၣ်မ့ၤတသ့ ဆ့ၣ်နီၤတသ့, တၢ်ကန့ၣ် တလိၣ်မၤဘၣ် ကၠီတဲ, တၢ်လၢပကဲပှၤကညီန့ၣ် ပအိၣ်လၢထံဂုၤကီၢ်ဂၤန့ၣ် ကဲပကဲပှၤကညီ ပုၢ်ဒီးကဲထူတဲဝဲမ့ၢ်ဧါ, ဒီးယထံၣ်ဘၣ်ဟဲက့ၤ လၢဆဲဖိကျဲပာ်န့ၣ် အီၣ်တသ့ဘၣ်, ယလဲၤထံၣ်အီၣ်ဂၤဒ်ယၤ, အီၣ်မ့ၤဒီး အိၣ်မးလၢ not to ယၤ တဲအဝဲမၤဒ်ဒီး not to, not to, အကဲဒၣ်ဟဲက့ၤန့ၣ် ဒီးတဲပှၤကညီကျိာ်, ဘၣ်ဘၣ်ဒီးဘၣ်လီၤ, မၤရိစကိးပယၤ not to အိၣ်မၤရိ, လိ not to ဘၣ်အံၤတဲ မ့ၢ်ပိၢ်ဒီးဝံသးစူၤ, မ့ၢ်ပိၢ်ဒီးဝံသးစူၤမး, တမ့ၢ်လၢပတဲဆါဒီပုၢ်ဝဲၢ်ကီၢ်ချၢဘၣ်မးနီၤ, မ့ၢ်ပိၢ်ဒီးဝံသးစူၤကဲ, ကအီၣ်မ့ၤလီၤ, တနံၤအံၤပှၤပာ်သးမ့ၢ်ယ့ၢ်လီၤ, ပှၤပာ်ကံၣ်ဃ့ ပကံၣ်ဃ့ယ့ၢ်လီၤ, မ့ၢ်လံ, နတၢ်ဂီၤတဘ့ၣ်, နတဲချ့မ့ၢ်ဝဲထီၣ်လဲၣ် ယဘၣ်ဘၣ်, မ့ၢ်မတၤမ့ၢ်ဒဲးကျိၣ်ဒၣ်အံၤ, က့မ့ၢ်ချ့တမ့ၢ်ယဲ, အဝဲဒၣ် က့မ့ၢ်ကီၢ်မး ပယီၤကိးဝဲ, က့မ့ၢ်ကီၢ်န့ၣ် က့မ့ၢ်ကီၢ်ဘ့ၣ်ဘၣ်, Scorpion မး, Scorpion လၢအဝဲကဲ, dangerous မး, danger, danger, အခီမ့ၢ်န့ၣ် တမ့ၢ်လၢ ယီၢ်ဘျဲၣ်သ့ၣ်ဟဲက့ၤအိၣ်ဖိလီၤ, ဖိလီၤ, နစကီဘ့ၣ်ဘ့ၣ်ဒၣ်ဘၣ်, နဆိကမိၣ်စ့တဂၤ, အဒ်န့ၣ်မ့ၢ်တံၢ်ဒီးလီၤန့ၣ် အဝဲကဲဘူးဆီလီၤ, မ့ၢ် အဝဲလီၤတံၢ်န့ၣ်, ခံန့ၣ်မ့ၢ်ခုၣ်တၢ်န့ၣ် ကဲကဲဘူးဆီလီၤ, နာ်က့ယၤဂၤန့ၣ် ယတဆဲးဘၣ် ယဆဲးလၢခီပညီအိၣ်လီၤ ကၠီတၢ်, ဘံၣ်တၢ်ဒဲးဖိနာ်က့ ဆိကမိၣ်စ့တဂ့ၤ, ဒဲးကျိၣ်န့ၣ်ကဲအီၣ်ဖှါဂၤန့ၣ်က့ဒ် ကွၢ်ကွၢ်ဒ်, နခိၣ်ဒိၣ်လံနၤလီၤကဲ, အဖိန့ၣ်, မ့ၢ်ဧါ, ယကွၢ်ယဖိမုၣ်ဖိခွါဒိၣ်ဧါ, အဝဲဒၣ်နဲၣ်ဂ့ၤကတၢၢ်, နခိၣ်တဆံးကီးဒီးပှၤဂၤ, ယမၤအီၣ်ထီဘိ, ဖုတလၢ, မၤအီၣ်ထူတဝံၤလိာ်ကွဲနၤ, ပဒွးလၢနအီၣ်ယၤအီၣ်ဝဲလီၤအသိး, တမီၢ်န့ၣ်, အဝဲဒုး, ธรรมดาတမ့ၢ်ဘၣ်, မ့ၢ်ဒဲးဖိဒုးအထီၣ်ပှၤသီသ့ၣ်ညါတၢ်အီၣ်ဒိၣ်ဒိၣ်ဒံးဘၣ်ဟဲဝဲ, ကန့ၣ်ကွၢ်, မ့မ့ၢ်ဒဲးကျိၣ်ဒုးလီၤတံၢ်လဲၣ်ဘၣ်ဝဲ သ့ၣ်ညါလၢကၠီလံ, ယသ့ၣ်ညါက့ဘၣ်, ယသ့ၣ်ညါက့ဘၣ် ကၠီတဲ, ကဲ မ့ၢ်ယၤန့ၣ် okay လီၤ, ဝဲဒၣ်ပ ပုၢ်ဒ့မူဒါ, ဝဲဒၣ်, ပုၢ်ဒ့မူဒါ, နီၤလိဝဲဒၣ်, ပအိၣ်ဒီးလၢကစၢၢ်ခိၣ်အစဲမုၢ်စဲကီး, အပပပဒီပုၢ်ဒီဝဲၢ်သ့ၣ် ယဲယကွၢ်တဘူၣ်လၢၤဘၣ် ပှၤရီအံၤ, ကံၣ်ဃ့မိၢ်မုၢ်ဂၤလီၤ, အံၤတဂၤန့ၣ် ကူညါဒ်လၢတဂၤမး, အံၤ, အဝဲကၠီဒ်နအိၣ်, order ဖုတလၢ် ဆိဒီးချ့ထံၣ်, လၢ, ကၠီသ့ၣ်ဃုမ့ၢ်ဧါ, မ့ၢ်လံ, ဒီးရၤလီၤ, ဝဲရၤလံဝဲရၤ, မတၤရၤလီၤ, ဒီးကံၣ်ဃ့လၢဘျီလဲၣ်, ဒီးကံၣ်ဒိၣ်ဆံးဒိၣ်ဆံးလဲၣ်, အဝဲပုၢ်ဒါ, ပုၢ်ဒါနီၤလိစဲကၢနီၤ, ပကလုၢ်ထံဖဲ, တၢ်ချံတဘၢဘၢ, တၢ်လီၤခံချံပံလီၤ ဒ့ဖိ, န့ၣ်အိးကျဲဘ့ၣ်န့ၣ်ကၠီတဲ, တၢ်မ့ၢ်ခီဆူလီၤကွၢ်ကၠီတဲဘၣ်ဒံးဘၣ်, နနီၢ်ဃီန့ၣ်ဃီ, အိးကျဲဘ့ၣ်န့ၣ်, နီၢ်တလၢတၢ်ဖီလာ်တဘ့ၣ်ဘၣ်, နီၢ်တလီၤတဲဒီး ကဲ ကၠီဒ်န့ၣ်ဒီး ကၠီသ့ၣ်ဃံၣ် အဝဲကဖီဒုးအီၣ်အပုၢ်ဒ့မူဒါ ကူၣ်ဆါခီတၢ်အီၣ်လီၤ လၢပလဲၤဃုဝဲဒၣ် သ့ၣ်ထုး တၢ်စုထံ, တၢ်စုထံ အကဲမတၤလီၤ, အိၣ်နီတမံၤ တဖံသၣ်စုထံန့ၣ် ဒီးဝံၣ်တၢ်ဒီး မ့ၢ်ဟံၣ်ဖၢန့ၣ် မ့ၢ်မ့ၢ်ဘၣ်ဒဲးလီၤခံလၢကီးလဲၣ်ယလီၤ, ယၤလၢကၠီသ့ၣ်ဖံလီၤပှၤဃဲၤ, ဃဲၤအီၣ်ဘၣ်ဆၣ်တဘျဲဘၣ်, ပဝဲဒၣ်ပှၤတမ့ၢ်ပှၤဃဲၤဝဲ ပဝဲဒၣ်ပှၤဘီၣ်လၢကအိၣ်ဘၣ်, ဘၣ်ဆၣ်ဃးအါ, ပှၤဝဲတဲနၤလၢ ကၠီဒၣ်, အဝဲတဲဃဲၤဘၣ်ဆၣ်ဃးအါလီၤဝဲဒၣ်, အီၣ်ဘၣ်ဆၣ်ဘျဲလဲၣ်အဃးအါမ့ၢ် သုဒုးတဲဘၣ် ကဲနီၤ, ပုၢ်ဒီးသူၣ်ခုသးခု ပုၢ်ဒီးသးခုမ့ၢ်ဧါ, အဝဲပလဲၤလၢပှၢ်ပူၤဒီတနံၤဘၣ်ဆၣ်နာ်က့, ပဟဲက့ၤ ပကဟံးန့ၢ်မုၢ်ထူၣ်ခါတၢ်အီၣ်နီၤ, lunch နီၤ, okay, ပှၤသးခုလီၤနီၤ, We're gonna have a big lunch. Okay, thank you. Thank you so much. Okay.